ညီဖိလၢကီၢ်နီၣ်ဝ့အခွါ, ပှၤကညီဖိလၢကီၢ်နီၣ်ဝ့ ပှၤကလၢ, ပှၤကညီဖိကီၢ်နီၣ်ဝ့အိၣ်လၢ, ဒီးပဒိ ပှၤကညီဖိကီၢ်နီၣ်ဝ့အိၣ်လၢ, လၢအမၤကတဒၢမုၢ်တဂၤ, အိၣ်လၢန့ၣ် ပှၤကညီဖိလၢကီၢ်နီၣ်ဝ့ အမံၤတၢ်စုလၢတတုၤ, မ့ၢ်အမဲရကၤလဲၤခွဲးညါစးဝါဖိဒ်နလီၤလၢထီၣ်, အမဲရကၤနဘၣ်ခွဲးညါဖးဒိၣ်အံၤဒီး နခွဲးညါဖိဝဲတနၢၤလၢထီၣ်လီၤ ပှၤဃ့လီၤအီၤလီၤ. ပှၤနီၣ်ဝ့ ပှၤနီၣ်ဝ့ပှဲၤခွဲးညါလၢ ပှၤဒီးသရၣ်, ပာ်ဃုာ်ဒီးသရၣ်တဲာ်ထီၣ်အီၤသရၣ်, ဒီဒုးခဲလၢာ်, အဆိဒီး, လၢ, အမဲရကၤနခွဲးညါဖိဒီး ပလဲၤအီၣ်လီၤနီၤ, မၤခွဲးညါဖးဒိၣ်အံၤဒီး အဝဲသးမါဝဲအဘ့ၣ်မး, အဘ့ၣ်ထဲလဲၣ်, အဒူအဘ့ၣ်ကဘၣ်ဒိၣ်ထဲလဲၣ်. လၢလၢလၢ ညါဖိလၢ, လၢလၢ ယူၤန့ၣ် ယူၤန့ၣ်,